စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါ December သီ 20, 2023 ဒီး ပကမၤလိသကိးလံာ်ထါစံးထီၣ်ပတြၢၤအယုၢ် 138 အဆၢဖိ 1 ပတုၤလၢ 8 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နတၢ်ဃူတၢ်ဖိး နတၢ်အဲၣ်တၢ်ကွံ နတၢ်စိတၢ်ကမီၤလၢပှဲၤထူးထီၣ်လၢပဂီၢ်လီၤ. အကတီၢ်ဒီးနၣ်ရံၣ်အံၤ ပလဲၤခီဖျိဘၣ်ပှဲၤ တနံၤဘၣ်တနံၤ တသီဘၣ်တသီ လၢတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်တမံၤတံာ်တာ် တၢ်တလၢတပှဲၤပူၤ ဘၣ်ဆၣ်က့န့ၣ်ဒီး နဘျုးစိာ်ဆှၢပှၤ ပတုၤလၢနံၣ်ကတၢၢ်လါကတၢၢ် ဘူးထီၣ်ဒီးတၢ်ဘျုးလီၤ. ကစၢ်ကိးဒီးပှၤ ဆိၣ်ဂ့ၤက့ၤပှၤလၢပတၢ်မၤလိကစၢ်ယွၤကလုၢ်ကထါ ပတၢ်စံးထီၣ်ပတြၢၤကစၢ် ကဒိၣ်ထီၣ်အါထီၣ် ကသီၣ်ထီၣ်ကဆူၣ်ထီၣ် လၢနံၣ်ကတၢၢ်လါကတၢၢ်ဒီး ပမၤကတၢၢ်ဘၣ်နံၣ်တနံၣ်ပှဲၤဒီးတၢ်သးခုလၢပှဲၤကသ့ဒၣ်ဝဲ ကွၢ်လီၤက့ၤပှဲၤတဂၤဘၣ်တဂၤ ဆိၣ်ဂ့ၤက့ၤပှၤ ဖှံသးနၤခဲလၢာ် စံးဘျုးနၤလၢနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ အယုၢ် 138 ဆၢဖိ 1 ပတုၤလၢ 8 န့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ တၢ်စံးဘျုးစံးဖှိၣ်အတၢ်ထုကဖၣ်လီၤ. နီၤလီၤဝဲတၢတမံၤအံၤန့ၣ်န့ၣ် စံးထီၣ်ပတြၢၤယွၤအတၢ်စိတၢ်ကမီၤ ဒီးအတၢ်အဲၣ် အဆၢဖိ 1 ပတုၤလၢ 3 လီၤ. အဝဲန့ၣ်ပှၤကွဲးထါစံးထီၣ်ပတြၢၤယွၤအစိကမီၤဒီးအတၢ်အဲၣ်လီၤ. အဆၢဖိ 1, 3 ဒီးခံမံၤတမံၤ ပှၤခဲလၢာ်ကစံးထီၣ်ပတြၢၤ အံၣ်စရ့လးအယွၤအံၤန့ၣ်လီၤ. ကမ့ၢ်စီၤပၤခဲလၢာ်ဒၣ်လဲာ်န့ၣ် ကစံးထီၣ်ပတြၢၤ အဆၢဖိ 4 ပတုၤလၢ 6 ဒီးသၢခါတခါန့ၣ် တၢ်နာ်ယွၤအတၢ်အိၣ်ပူၤ ကဟုကယာ်က့ၤပှၤအဂ့ၢ်, ကစၢ်ယွၤကအိၣ်ပူၤ ကဟုကယာ်က့ၤပှၤအံၤန့ၣ်လီၤ. အဆၢဖိ 7 ပတုၤလၢ 8 ဒီးလၢ Harper Study Bible အညါပူၤန့ၣ် အဝဲတဲဒၣ်လၢ The Lord, the faithful God အံၤန့ၣ်လီၤ. တၢ်လၢကစၢ်ယွၤန့ၣ်မ့ၢ်ယွၤလၢ ခီပညီအသးတီဝဲဒၣ်လီၤ. ဒီးနီၤဖးလီၤတၢတမံၤန့ၣ် David's acknowledge of God's faithfulness အဝဲန့ၣ်န့ၣ် စီၤဒၤဝံးအၢၣ်လီၤဝဲဒၣ်ကစၢ်ယွၤအတၢ်သးတီဒီးပှၤအံၤန့ၣ်လီၤ. အဆၢဖိ 1 ပတုၤလၢ 3 ဒီးခံမံၤတမံၤ All the kings shall praise the Lord စီၤပၤခဲလၢာ်န့ၣ် ကစံးထီၣ်ပတြၢၤကစၢ်ယွၤလီၤ. အဆၢဖိ 4 ပတုၤလၢ 6 ဒီးသၢခါတခါန့ၣ် David's confidence in God's faithfulness အဝဲစီၤဒၤဝံးအိၣ်ဒီးတၢ်နာ်လၢပှဲၤလၢကစၢ်ယွၤအတၢ်သးတီဒီးအပူၤန့ၣ်လီၤ. အဆၢဖိ 7 ပတုၤလၢ 8 လီၤ. Bible Knowledge Commentary အံၤန့ၣ် အဝဲနီၤလီၤဝဲ တၢ်ဂ့ၢ်မိၢ်ပှၢ်ဒ်အမ့ၢ် တၢတမံၤန့ၣ် Praise from the psalmist အခီပညီပှၤကွဲးထါ တၢ်စံးထီၣ်ပတြၢၤလၢအဟဲလၢပှၤကွဲးထါလီၤ. အဆၢဖိ 1 ပတုၤ 3 ဒီးခံခါတခါန့ၣ် အဝဲ Praise from all kings စီၤပၤခဲလၢာ်အတၢ်စံးထီၣ်ပတြၢၤ အဆၢဖိ 4 ပတုၤလၢ 6 ဒီးသၢခါတခါန့ၣ် Deliverance by the Lord အဝဲန့ၣ်ကစၢ်ယွၤကမၤပူၤမၤဖျဲးပှၤ တၢ်ပူၤတၢ်ဖျဲးန့ၣ် တၢ်မၤပူၤဖျဲးန့ၣ်အိၣ်ဒီးကစၢ်ယွၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤထါဒီးပစံးဝဲဒၣ်လၢ ခဲလၢာ်ဆီၣ်လီၤသးဝံၣ်ထီၣ် ဘျုးဖှိၣ်မၤပှဲၤ ဒီးအုၣ်ခီၣ် ကစၢ်ယွၤအဘျုးအဖှိၣ်ကမၤပှဲၤက့ၤ တၢ်လၢအလီၢ်အိၣ်သ့ၣ်တဖၣ်ဒီးကအုၣ်က့ၤခီၣ်က့ၤလီၤ. အဃိသတးန့ၣ် ပှၤခဲလၢာ်န့ၣ် ကဘၣ်ဆီၣ်လီၤအသးဒီးစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ်, ယကစံးထီၣ်ပတြၢၤနၤလၢယသးဒီဖျၢၣ်ညါ လၢယကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. ဒီးလၢကစၢ်သ့ၣ်တဖၣ် အခီပညီန့ၣ်န့ၣ် ကစၢ်အဂုၤအဂၤအိၣ်အါမးလီၤ. အဃိသတးန့ၣ် လၢကစၢ်အဂုၤအဂၤသ့ၣ်တဖၣ်န့ၣ် စံးထီၣ်ပတြၢၤကစၢ်ယွၤတသ့ဘၣ်. အဝဲသ့ၣ်တဖၣ်န့ၣ် မ့ၢ်ဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် ဒီးအခီပညီန့ၣ်န့ၣ် ပှၤကညီ ဒီးဆၣ်ဖိကီၢ်ဖိသ့ၣ်တဖၣ် အဃိသတးစံးထီၣ် အဃိသတးလၢကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. ပှၤလၢအကစံးထီၣ်ပတြၢၤက့ၤကစၢ်ယွၤန့ၣ်န့ၣ် အိၣ်ဒၣ်ပှၤလၢ အသ့ၣ်ညါက့ၤကစၢ်ယွၤအဘျုးအဖှိၣ်အံၤန့ၣ်လီၤ. တၢ်ကတိၤလၢညါအံၤန့ၣ် နပာ်နကလုၢ်ကထါဒိၣ်န့ၣ် နမံၤခဲလၢာ်တက့ၢ်လီၤ. အဆၢဖိ 20 အကတၢၢ်ပူၤန့ၣ်န့ၣ် ယကစံးထီၣ်ပတြၢၤနမံၤလၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီလီၤ. အဂ့ၢ်ဒ်အံၤ, နပာ်နကလုၢ်နကထါဒိၣ်န့ၣ် နမံၤခဲလၢာ်တက့ၢ်လီၤ. အဃိသတးဒီး ပဝဲဒ်ဒီးတၢ်ကတိၤလၢညါပအဲၣ်ဒိးတဲန့ၣ်န့ၣ် ပမၤလိကစၢ်ယွၤအကလုၢ်ကထါ daily chapter လီၤ. အဃိသတးန့ၣ် ပမၤလိအီၤ အခီပညီလၢတၢ်သူၣ်တီသးတီ ဒီးလၢတၢ်အဲၣ်ဘၣ်ကစၢ်ယွၤ ဒီးတၢ်ဒိကနၣ်ကစၢ်ယွၤအကလုၢ်ကထါအပူၤလီၤ. အဃိသတးန့ၣ်န့ၣ်ဒီး တၢ်သံကွၢ် တၢ်ကတိၤလၢတၢ်သံ နပာ်ကစၢ်ယွၤအကလုၢ်ကထါ လၢအပတီၢ်ဖဲလဲၣ်. ပှၤကွဲးထါန့ၣ်စံးဝဲဒၣ်လၢအဂ့ၢ်ဒ်အံၤ, နပာ်နကလုၢ်နကထါဒိၣ်န့ၣ် နမံၤခဲလၢာ်တက့ၢ်လီၤ. တၢ်လၢကစၢ်ယွၤအကလုၢ်ကထါန့ၣ်န့ၣ် ဒိၣ်န့ၢ်တၢ်ခဲလၢာ်ခဲဆ့တက့ၢ်လီၤ. အဃိသတးဒီးယတဲလၢ ယွၤအကလုၢ်ကထါန့ၣ်မ့ၢ်တၢ်လီၣ်ဖျါလီၤ. တၢ်ခဲလၢာ် ကစၢ်ယွၤလီၣ်ဖျါထီၣ်, တၢ်လၢကစၢ်ယွၤအကလုၢ်ကထါန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ကစၢ်ယွၤအဂံၢ်အဘါလီၤ. တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ကစၢ်ယွၤရ့လိာ်အသးဒီးပှၤဘူးဘူးတံၢ်တံၢ်လီၤ. တၢ်လၢကစၢ်ယွၤအကလုၢ်ကထါန့ၣ်န့ၣ် မ့ၢ်ဝဲဒၣ် တၢ်မၤနၢၤအကျဲလၢပဂီၢ်လီၤ. အဃိသတးန့ၣ် တဲဒၣ်လၢ နပာ်နကလုၢ်ကထါဒိၣ်န့ၣ် နမံၤခဲလၢာ်တက့ၢ်လီၤ. ကစၢ်ယွၤလၢအသ့တၢ်လၢာ်နၢၤတၢ်ကီၢ်န့ၣ်လီၤ. အဝဲအကလုၢ်ကထါန့ၣ် ဒိၣ်န့ၢ်အမံၤခဲလၢာ်တက့ၢ်အံၤန့ၣ်လီၤ. အဃိသတးဒီး ပဘၣ်စံးထီၣ်ပတြၢၤက့ၤကစၢ်ယွၤ လီၤထူလီၤယိာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. ဒီးတၢ်မၤလိတၢတမံၤအံၤန့ၣ် ပတြၢၤသးဝံၣ်ဒီဖျၢၣ်ညါ မံၤလုၢ်ကိးထီၣ်န့ၢ်ဂံၢ်ဘါ, အခီပညီ ကစၢ်ယွၤအမံၤ ဒီးကစၢ်ယွၤအကလုၢ်ကထါန့ၣ် နမံၤကိးထီၣ်ဒီးအဝဲကကဲထီၣ်က့ၤ နဂံၢ်နဘါ တၢ်ဆိၣ်ဂ့ၤဆိၣ်ဝါလၢနဂီၢ်အံၤန့ၣ်လီၤ. ပတြၢၤသးဝံၣ်ဒီဖျၢၣ်ညါ, နဘၣ်သးဝံၣ်ထီၣ်ကစၢ်ယွၤလၢနသးဒီဖျၢၣ်ညါ, နဘၣ်ဖးကစၢ်ယွၤအကလုၢ်ကထါလၢနသးဒီဖျၢၣ်ညါ, ဒီးနဘၣ်နၢ်ဟူကစၢ်ယွၤအကလုၢ်ကထါလၢနသးဒီဖျၢၣ်ညါလီၤ. တမ့ၢ်ကကခုခုကကခုခုလၢၤဘၣ်. အဃိသတးန့ၣ်န့ၣ်ဒီး ယွၤအကလုၢ်ကထါအပူၤန့ၣ်န့ၣ် ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်လီၣ်ဖျါ, ယွၤအတၢ်ဂံၢ်တၢ်ဘါ, ယွၤအတၢ်သ့ၣ်ညါ တၢ်ကူၣ်သ့ခဲလၢာ်န့ၣ် အိၣ်ဒၣ်လၢဒၣ် ကစၢ်ယွၤအကလုၢ်ကထါအပူၤလီၤ. အဃိသတးန့ၣ်ဒီး ကစၢ်ယွၤအမံၤ ကစၢ်ယွၤအကလုၢ် မံၤလုၢ်ကိးထီၣ်, ကစၢ်ယွၤအမံၤ ကစၢ်ယွၤအကလုၢ်ကထါ နမံၤကိးထီၣ်န့ၣ် အဝဲကမ့ၢ်ဝဲဒၣ်နဂံၢ်နဘါအံၤန့ၣ်လီၤ. အဆၢဖိ 1 ပလၢ 3 လီၤ. ယကစံးထီၣ်ပတြၢၤနၤလၢယသးဒီဖျၢၣ်ညါ လၢကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. အဃိသတးန့ၣ်ဒီး ပှၤကွဲးထါန့ၣ် တဲဒၣ်လၢကစၢ်အဂုၤအဂၤန့ၣ် အိၣ်ဒီးအနၢ်တနၢ်ဟူတၢ်, အိၣ်ဒီးအထးခိၣ်တကတိၤတၢ်, အခီပညီအိၣ်ဒီးအမဲာ်ချံတထံၣ်တၢ်, အဃိသတးပှၤလၢအထံၣ်တၢ် ပှၤလၢအသ့ၣ်ညါတၢ် ပှၤလၢအနၢ်ဟူတၢ်န့ၣ် အဝဲမ့ၢ်ဒၣ်ကစၢ်ယွၤလီၤ. ပမ့ၢ်ကစၢ်ယွၤအစုတၢ်ဘၣ်တ့ဒီး ပဘၣ်သးဝံၣ်ထီၣ်ကစၢ်ယွၤ လၢကစၢ်သ့ၣ်တဖၣ်အမဲာ်ညါလီၤ. ယကဘူၣ်ထီၣ်ဘါထီၣ်တၢ်ဆူနလံာ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤလၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. အဃိသတးန့ၣ် ကစၢ်ယွၤအဘျုးအဖှိၣ်အဃိ, ကစၢ်ယွၤအတၢ်မ့ၢ်တၢ်တီအဃိလီၤ. အဂ့ၢ်ဒ်အံၤ, နပာ်နကလုၢ်နကထါဒိၣ်န့ၣ် နမံၤခဲလၢာ်တက့ၢ်လီၤ. လၢမုၢ်တနံၤလၢယကိးထီၣ်နၤန့ၣ် နစံးဆၢယၤ, ဒီးနဒုးဆူၣ်ထီၣ်ယဂံၢ်ယဘါ လၢယသးကံၢ်ပူၤလီၤ. အဃိသတးန့ၣ်န့ၣ်ဒီး ပှၤအဂံၢ်အဘါအိၣ်ထီၣ်လၢအသးကံၢ်ပူၤန့ၣ်လီၤ. အဃိသတးန့ၣ်န့ၣ်ဒီး လၢ ဘၣ်ဆူးဘၣ်ဆါစ့ၢ်ကီးန့ၣ် အဂံၢ်အဘါအိၣ်ထီၣ်လၢအဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲစ့ၢ်ကီးန့ၣ် အဂံၢ်အဘါအိၣ်ထီၣ်လၢအသးကံၢ်ပူၤလၢကစၢ်ယွၤအကလုၢ်ကထါအဃိအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် စီၤပၤခဲလၢာ်လီၤ. ပတြၢၤသးဝံၣ်ထီၣ် နလၤဖီလာ်ခဲလၢာ်ဆီၣ်, အခီပညီ နလၤနကပီၤအဖီလာ်န့ၣ် ပ ပှၤခဲလၢာ် စီၤလိၤစီၤပၤခဲလၢာ် ကသးဝံၣ်ထီၣ်ကဆီၣ်လီၤအသး လၢနလၤနကပီၤခဲလၢာ်အဖီလာ်အံၤန့ၣ်လီၤ. အဆၢဖိ 4 ပတုၤလၢ 6 လီၤ. တုၤအနၢ်ဟူတၢ်ကတိၤလၢနထးခိၣ်ဒီး ကယဲၢ်ဟီၣ်ခိၣ်အစီၤပၤ ကစံးထီၣ်ပတြၢၤနၤခဲလၢာ်လီၤ. အဃိသတးကစၢ်ယွၤန့ၣ် ကတိၤတၢ် ကစၢ်ယွၤန့ၣ်ကတိၤတၢ်, အိၣ်ဒီးအစိကမီၤ, အိၣ်ဒီးအခုကညီၤ, အိၣ်ဒီးတၢ်ကူၣ်သ့, တၢ်တိာ်, တၢ်သးဖးသးဆး, တုၤကစၢ်ယွၤကတိၤထီၣ်တၢ်န့ၣ်ဒီး ကယဲၢ်ဟီၣ်ခိၣ်အစီၤပၤကစံးထီၣ်ပတြၢၤနၤခဲလၢာ်လီၤ. ဒီးကသးဝံၣ်တၢ်လၢယွၤအကျဲအဂ့ၢ်လီၤ. အဂ့ၢ်ဒ်အံၤ, ယွၤအလၤကပီၤန့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ယွၤအိၣ်ဝဲလၢတၢ်ထီၣ်ထီဘၣ်ဆၣ်ဒီးကွၢ်လီၤပှၤလၢအဆီၣ်လီၤအသး, ဒီးပှၤပာ်အသးထီၣ်ထီန့ၣ် သ့ၣ်ညါဝဲလၢအယံၤလီၤ. အဃိသတးန့ၣ် နမ့ၢ်တဆီၣ်လီၤက့ၤနသးန့ၣ် နတသ့ၣ်ညါယွၤအကျဲ, နလဲၤဒၣ်လၢနကျဲဒၣ်နဲဒီး နတုၤဆူတၢ်ဟးဂူာ်ဟးဂီၤလီၤ. ပှၤလၢအဆီၣ်လီၤအသးန့ၣ် ကစၢ်ယွၤကွၢ်လီၤဒီးသ့ၣ်ညါလၢအယံၤလီၤ. အဃိသတးန့ၣ်ဒီး ပမၤလိကစၢ်ယွၤအကလုၢ်ကထါစ့ၢ်ကီးန့ၣ်ဒီး ပဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, ဒီးပှၤတနီၤနီၤဒ်ဒီးတသူၣ်ဆူၣ်သးဂဲၤ, ဘၣ်ဆၣ်မ့ၢ်န့ၣ်ဒီး ပမၤတဘၣ်, ဘၣ်ဆၣ်မ့ၢ်ဒီးတၢ်လၢပမၤသ့ဒီး ပဘါထုကဖၣ်လိာ်သကိးပသး, ဒီးပကဆီၣ်လီၤလိာ်သကိးပသး, ဒီးပကဟဲက့ၤဆူကစၢ်ယွၤအဂီၢ်ထံးမဲာ်ညါ, ဒီးပကစံးထီၣ်ပတြၢၤကစၢ်ယွၤ, ပကမၤလိသကိး, ဒီးပကန့ၢ်ဂံၢ်န့ၢ်ဘါ, န့ၢ်စိန့ၢ်ကမီၤ, ဒီး အခီပညီပပှၤကလုာ် ကမ့ၢ်က့ၤပှၤတကလုာ်လၢယွၤဃုထၢယွၤဆိၣ်ဂ့ၤအီၤအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် နးဖီၣ်ကျါ လဲၤဆူအုၣ်ခီၣ်, ဒီးယၤယွၤမၤတုၤပှဲၤထီၣ်, တၢ်လၢအဘၣ်ဃးဒီးယၤအံၤ, ယွၤကမၤတုၤအလၢပှဲၤလီၤ. တၢ်လၢအဘၣ်ဃးဒီးယၤအံၤ, ယွၤကမၤတုၤအပှဲၤထီၣ်လီၤ. အဃိသတးန့ၣ် နးဖီၣ်ကျါလဲၤဆူအုၣ်ခီၣ်, ပလဲၤတၢ်လၢတၢ်နးတၢ်ဖှီၣ်အကျါဘၣ်ဆၣ်က့ ကစၢ်ယွၤအစုန့ၣ် ကအုၣ်က့ၤခီၣ်က့ၤပှၤ, ဒီးတၢ်လၢအဘၣ်ဃးဒီးပှၤန့ၣ်န့ၣ် ကစၢ်ယွၤကမၤအီၤ တုၤအလၢထီၣ်ပှဲၤထီၣ်ဝဲန့ၣ်လီၤ. အဃိသတးန့ၣ်ဒီး ပအိၣ်ဒီးကစၢ်ယွၤအတၢ်တိာ်, ကစၢ်ယွၤအတၢ်တိာ်လၢပဂီၢ်, ကစၢ်ယွၤသ့ၣ်ညါပှၤ, ကစၢ်ယွၤဃုထၢပှၤ, ကစၢ်ယွၤပာ်လီၤပှၤ, လၢပတချုးအိၣ်ဒံးလၢပမိၢ်ဟၢဖၢဟီၣ်ခိၣ်အခီၣ်ထံး တချုးကဲထီၣ်ဒံး ဒ်သိးပသုတသံၣ်သုမိၢ်ကျၢ်တဂ့ၤ. အခီပညီန့ၣ် ပကအိၣ်မူတၢ်အိၣ်မူလၢအစီဆှံ အလၢအပှဲၤ, အဝဲအဂီၢ်န့ၣ် တၢ်လၢအဘၣ်ဃးဒီးယၤန့ၣ်န့ၣ် အဝဲကစၢ်ယွၤကမၤတုၤအလၢပှဲၤ, ယမ့ၢ်လဲၤဒၣ်လၢတၢ်နးတၢ်ဖှီၣ် တၢ်ကီတၢ်ခဲ တၢ်တမံၤတံာ်တာ်အပူၤန့ၣ်ဒီး ကစၢ်ယွၤအစုန့ၣ်န့ၣ် ကအုၣ်ခီၣ်က့ၤယၤလီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. အဆၢဖိ 7 ပလၢ 8 လီၤ. တုၤယလဲၤလၢတၢ်နးတၢ်ဖှီၣ်အကျါဒီး နကဒုးမူထီၣ်က့ၤယၤလီၤ. နစုကယူၢ်ထီၣ်နစုထီဒါယဒုၣ်ယဒါအတၢ်သးထီၣ်, ဒီးနစုထွဲကအုၣ်က့ၤခီၣ်က့ၤယၤလီၤ. အဃိန့ၣ် ပလဲၤလၢတၢ်နးတၢ်ဖှီၣ် ကစၢ်ယွၤကဒုးမူထီၣ်က့ၤပှၤ, ပလဲၤလၢပဒုၣ်ပဒါသ့ၣ်တဖၣ်အတၢ်သးထီၣ်ပှၤအပူၤ, တၢ်နးတၢ်ဖှီၣ်ဒီးတၢ်သးထီၣ်အကျါန့ၣ် ပလဲၤဘၣ်ပဝဲလီၤ. တၢ်မၤအၢမၤနး တၢ်ကူၣ်အၢကၠီၣ်သီဘၣ်ဆၣ် ကစၢ်ယွၤကယူၢ်ထီၣ်အစု, နစုထွဲကအုၣ်က့ၤခီၣ်က့ၤယၤလီၤ. နကယူၢ်ထီၣ်နစုထီဒါယဒုၣ်ယဒါအတၢ်သးထီၣ်, ဒီးနစုထွဲကအုၣ်က့ၤခီၣ်က့ၤယၤလီၤ. ဆၢဖိ 8 န့ၣ်, တၢ်လၢအဘၣ်ဃးဒီးယၤအံၤ ယွၤကမၤတုၤအပှဲၤထီၣ်လီၤ. ယွၤဧၢ, နဘျုးနဖှိၣ်အိၣ်ဝဲလီၤထူလီၤယိာ်လီၤ. နစုအတၢ်မၤန့ၣ် မ်နသုတလဲၤသဒၣ်အီၤတဂ့ၤ. တၢ်လၢပတၢ်အိၣ်မူန့ၣ်န့ၣ် ကစၢ်ယွၤမၤတၢ်လၢပဂီၢ်, ကစၢ်ယွၤကျဲၤတၢ်, ကစၢ်ယွၤတိာ်တၢ်လၢပဂီၢ် တဆီဘၣ်တဆီ တဆီဘၣ်တဆီအဃိသတး ကစၢ်ယွၤအစုအတၢ်မၤန့ၣ် ကစၢ်ယွၤကမၤတုၤအလၢပှဲၤ, ပတၢ်အိၣ်မူအတၢ်မ့ၢ်တၢ်န့ၣ် ကစၢ်ယွၤကမၤတုၤအလၢပှဲၤ, အိၣ်ဒီးတၢ်နာ်တၢ်မုၢ်လၢ်, တၢ်ဂံၢ်တၢ်ဘါ, တၢ်သူၣ်ခုသးခု တၢ်စံးထီၣ်ပတြၢၤကစၢ်ယွၤတက့ၢ်ဒီး ကစၢ်ယွၤန့ၣ် ကမၤတၢ်တုၤအလၢာ်လၢပဂီၢ်အံၤန့ၣ်လီၤ. လၢထီၣ်ပှဲၤထီၣ်လၢပဂီၢ်လီၤ. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. နစုဆှၢပှၤလီၤ. ပလဲၤတၢ်လၢတၢ်နးတၢ်ဖှီၣ်, ဒီးပှၤလၢအသူၣ်ထီၣ်သးထီၣ် သူၣ်ဟ့သးဟ့ပှၤအကျါလီၤ. ဘၣ်ဆၣ်က့န့ၣ် နစုယူၢ်ထီၣ်အသး, ဒီးတၢ်လၢဘၣ်ဃးဒီးပှၤအံၤန့ၣ် ကစၢ်ယွၤကမၤတုၤအလၢပှဲၤလီၤ. ကစၢ်ယွၤပာ်အကလုၢ် ကထါ ဒိၣ်န့ၢ်ဒံးအမံၤခဲလၢာ်လီၤ. တၢ်တီတၢ်လိၤတၢ်လၢတၢ်ပှဲၤအိၣ်ဒၣ်လၢအကစၢ်, အဃိသတးဒီးကစၢ်ယွၤဧၢ, ဆိၣ်ဂ့ၤက့ၤပှၤ, ပကအဲၣ်နကလုၢ်နကထါ, ပကသန့ၤသးလၢနကလုၢ်နကထါ, ပကထံၣ်ကစၢ်ယွၤလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအပူၤဒီး ပကရ့လိာ်ပသးဒီးကစၢ်ယွၤ လၢလၢပှဲၤပှဲၤတုၤအလၢထီၣ်ပှဲၤထီၣ်ကသ့ဒၣ်ဝဲန့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပထံပကီၢ်, ပှၤဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဃ့ၢ်မှံဟးဖျိး သူၣ်လီၤဘှံးသးလီၤတီၤ, ကစၢ်အိၣ်ဒီးပှၤလီၤ. ပသ့ၣ်ညါလီၤ. ကစၢ်စုကယူၢ်ထီၣ်သး, ဒီးကစၢ်ယွၤကဟ့ၣ်က့ၤပှၤတၢ်ပူၤဖျဲး ဒီးပကထူၣ်ဖျဲးထီၣ်က့ၤလၢတၢ်အၢတၢ်သီတၢ်ခံးတၢ်နၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.